ဂီၤလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိ ခဲလၢာ်ခဲဆ့ လၢတၢ်လီၢ်ယံၤတၢ်လီၢ်ဘူး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးကီၢ်ကၠီၣ်တဲၣ်အတၢ်ကစီၣ်တခါ လၢအလီၤပာ်သူၣ် ဒီးနူဒီးနၢ် ဒီးကြၢးလၢပသ့ၣ်ညါအီၤ ဘၣ်မတၤဒ်လဲၣ်, တၢ်ကစီၣ်အခီၣ်ထံးန့ၣ် ပကတဲမး ဖုၣ်ထါ အဖါတံၢ် နာ်က့ ဖုၣ်ထါ တၢ်လၢဖုၣ်ထါန့ၣ် အဝဲမ့ၢ်ဝဲဒၣ်ပဒိၣ်လီၤ. အဝဲသူၣ်ထီၣ်ဝဲဒၣ် ပတဲဒ်လဲၣ် ပဒိၣ်န့ၣ် ပာ်ဖှိၣ်ထီၣ်လိာ်သးန့ၣ် ခံဖးကျိာ်နီၤ အိၣ်ဝဲဒၣ် ภูมิใจไทย ဒီး เพื่อไทย, เพื่อไทย န့ၣ် အါတစဲးဖိ အနီၣ်ဂံၢ်လၢ สส န့ၣ် 100 ဘျဲၣ်, မ့မ့ၢ်လၢ ภูมิใจไทย န့ၣ် 70 ဘျဲၣ် အဘျဲၣ်တစဲးတမှဲၤလီၤ. အဃိသတးန့ၣ် ပှၤခံဖုအံၤန့ၣ် အဝဲအိၣ်ဒီးတၢ်ထံၣ်လီၤပလိာ်လိာ်သးနီၤ ဘၣ်မတၤဒ်လဲၣ် တၢ်ကစီၣ်အခိၣ်တီန့ၣ် ကွဲးလီၤဝဲဒၣ်ကအံၤနီၤ เพื่อไทย ประกาศสงครามยาเสพติด ฆ่าตัดตอน ภาคสอง ကွဲးလီၤဝဲဒၣ်ပှၤ ဖးလီၤပျံၤညါတၢ်အံၤနီၤ တဲဝဲဒၣ် เพื่อไทย အဖါတံၢ်န့ၣ် အဝဲ တၢ်တၢ်လၢကဒုး အိၣ်ဒီးတၢ်ပာ်လီၤသးဃံးဃီၣ်ဒီးကျဲမုၢ်ဆူလၢကဒုးတၢ်ဒီးကသံၣ်မူၤဘှီးသ့ၣ်တဖၣ် ဒီးကမၤသံဒီးထုးထီၣ်အခိၣ်လၢခိၣ်ဘီ ဖးထူခံဘျီတဘျီ ပမ့ၢ်တဲဒ်န့ၣ် ပှၤလၢအချုးန့ၣ် မ့ၢ်တိၢ်နီၣ်ဘၣ်က့ၤလၢ ဖါတံၢ်ထၣ်စံးထီၣ်ကဲဝဲဒၣ်ကီၢ်ခိၣ် ခံဘျီတဘျီန့ၣ် အဝဲသ့ၣ်မၤဝဲဒၣ်တၢ်ဒုးတၢ်ယၤဒီးကသံၣ်မူၤဘှီး ဒီးခးတၢ်တီက့လီၤ. တၢ်လၢခးတၢ်တီန့ၣ် စံးတၢ်န့ၣ် ကသ့ၣ်တခိၣ်န့ၣ် နကိးကွံာ်အီၤ န့ၣ် အကဒီကမဲထီၣ်ဒံးမ့ၢ်ယၤ တမ့ၢ်ဘၣ် အဝဲန့ၣ် ဘၣ်ထုးထီၣ်ဒီးခိၣ်လၢခိၣ်ဘိခဲလၢာ်ခဲဆ့ ဒ်သိးလၢကမဲထီၣ်တသ့လၢၤဘၣ် သ့ၣ်တခိၣ်န့ၣ် အဝဲဒၣ်အံၤ တၢ်ကစီၣ်တခါအံၤန့ၣ် ယလဲၤဖးဃီၤလၢ Google န့ၣ် ယထံၣ်လၢ TikTok န့ၣ်ခံခါ ဘၣ်ဆၣ်ယလဲၤဖးလီၤတံၢ်လီၤဆဲးက့ၤအီၤ တၢ်ဝဲဒၣ်အံၤ တၢ်မ့ၢ်တၢ်တီသပှၢ်ကတၢၢ်လီၤမ့ၢ်နီၤ. အဝဲဒၣ်ကွဲးဖျါထီၣ်ဝဲဒၣ်လၢ เพื่อไทย နီၤ တဲတဲဃီန့ၣ် အဝဲမ့ၢ်ဒၣ်ဖါတံၢ်ထၣ်စံး ပကတဲမး ထၣ်စံး ชินวัตร န့ၣ် အဝဲဒၣ်တီၣ်ထီၣ်ဝဲတၢ်ဂ့ၢ်တၢ်ကျိၤ ဒီးဆှၢထီၣ်ဝဲဆူ ပဒိၣ် ပဒိၣ်ဖးဒိၣ်သ့ၣ်တဖၣ် စးထီၣ်လၢကီၢ်ခိၣ်ဒီးပဒိၣ်ဖးဒိၣ်တကပၤဂ့ၤတကပၤဂ့ၤ အိၣ်ဖှိၣ်ဆၢတဲာ် ဘၣ်ဃးလၢကသံၣ်မူၤဘှီးသ့ၣ်တဖၣ် ကဝၢ်နုာ်လီၤဝဲဒၣ်လၢ ครม. တဲဝဲဒၣ်နီၤ. ဘၣ်မတၤဒ်လဲၣ်နီၤ တဲဝဲဒၣ်ခါခါအံၤန့ၣ် ခန ครม. န့ၣ် ဟးက့ၤတလၢာ်ဒံးဘၣ်, ပဒိၣ်ဖးဒိၣ်လၢအလဲၤအိၣ်ဖှိၣ်သ့ၣ်တဖၣ်န့ၣ် တအိၣ်ကူအိၣ်လၢဒံးဘၣ်, ကဘၣ်ဒံးနီၢ် တအါန့ၣ်မ့ၢ်တနွံဘၣ်, ယဆိကမိၣ် အါန့ၣ်မ့ၢ်တနွံဘၣ်န့ၣ် အဝဲကကိးအိၣ်ဖှိၣ်လၢတၢ်ဂ့ၢ်တခါအံၤန့ၣ် မ့ၢ်တၢ်လၢအရ့ဒိၣ်, ဒုးပလီၢ်ဝဲတဲဝဲဒၣ် ပတုာ်ကွံာ်အီၤတထံၣ်ဃီ ဘၣ်ဃးလၢပှၤလၢအဆါမ့ၢ်ဂ့ၤ လၢအအီမ့ၢ်ဂ့ၤ တဲဝဲဒၣ် ပတုာ်မ့ၢ်တသ့ဘၣ်န့ၣ် လီၤဆီဒၣ်တၢ်ပှၤလၢအဆါဝဲသ့ၣ်တဖၣ်န့ၣ် တဲဝဲဒၣ် ကဘၣ်အီၣ်က့ၤမ့ၤလၢသီခါအတၢ်ထုကဖၣ်အပူၤန့ၣ်လီၤ. စံးတၢ်န့ၣ် ခီပညီတုၤလၢနသံဘျီဒီး နအီၣ်ဘၣ်မ့ၤလၢပှၤသီလၢၤနီၤ သီခါဘၣ်ထုကဖၣ်န့ၢ်နၤ ပှၤဆှၢန့ၢ်က့ၤနမ့ၤလၢတၢ်သွၣ်ခိၣ်, အဝဲဒၣ်န့ၣ် အဲၣ်ဒိးတဲဝဲဒၣ်နီၤ တၢ်ကတိၤဝဲဖးဆူၣ်ညါဒီး ကဲထီၣ်သးဝံၤလံတဘျီစ့ၢ်ကီး ဖဲအစိၤ ဖဲထၣ်စံးထီၣ်ကဲကီၢ်ခိၣ်အခါန့ၣ် ကသံၣ်မူၤဘှီးသ့ၣ်တဖၣ်န့ၣ် ဟးမၢ်ကွံာ်လၢထီၣ်ဃၣ်ဃၣ်လၢယိၤအကီၢ်ပူၤ, ဒီးလၢခံက့ၤန့ၣ် ဟးက့ၤပြူထီၣ်ကဒါကဒီးက့ၤဝဲန့ၣ်လီၤ. ဘၣ်မတၤဒ်လဲၣ်လၢ ဖါတံၢ်ထၣ်စံး ဒီးဖုၣ်ထါန့ၣ် ဘၣ်ထုးထီၣ်ဝဲဒၣ် တၢ်သိၣ်တၢ်သီတခါအံၤ တဲတဲဖျုးဖျုးလဲၣ်. ခါခါအံၤန့ၣ် ပှၤတနီၤနီၤ ထံၣ်ဝဲဒၣ်ဖုၣ်ထါန့ၣ် အဝဲဒၣ်လၢ အတၢ်ဂံၢ်စၢ်အါ, အတၢ်ဂံၢ်ဆူၣ်န့ၣ်စှၤ, အဃိသတးန့ၣ် တၢ်မၤတခါအံၤ မ့ၢ်ကဲထီၣ်ပာ်ထီၣ်ဝဲနီၢ်ကီၢ်ဒီး ကသံၣ်မူၤဘှီးမ့ၢ်ဟးဂီၤမ့ၢ်လီၤမၢ်ကွံာ်ဝဲလၢကီၢ်ကၠီၣ်တဲၣ်ပူၤန့ၣ် အဝဲဒၣ်န့ၣ် ကမ့ၢ်စ့ၢ်ကီးအတၢ်မၤလၢဃံမဲာ်လၤနါဝဲဒၣ်ပဒိၣ်တဖုအံၤန့ၣ်လီၤ. ပကတဲမးဒ်န့ၣ်နီၤ. ဒီး ကွဲးကဒီးဝဲဆူအမဲာ်ညါ တဲဝဲဒၣ် พวกจำหน่ายยาเสพติด ပှၤလၢအဆါကသံၣ်မူၤဘှီးသ့ၣ်တဖၣ်န့ၣ် တဲဝဲဒၣ်ဒုးပလီၢ်နၤ, ဟ့ၣ်နၤအခွဲးလၢနကဘှီက့ၤနသး ဃၣ်က့ၤနသး ဂုာ်က့ၤနလီၢ်ခံ မၤလၢတဂ့ၤ တၢ်ဆၢကတီၢ်န့ၣ်တလါ, တဲဝဲဒၣ် တလါ ခီဖျိလၢ ပတၢ်သိၣ်တၢ်သီတၢ်ဘျၢဒီးတၢ် တီၢ်ကျဲၤဝဲဒၣ်အံၤန့ၣ်နီၤ အိၣ်ခိးဝဲဒၣ် คณะรัฐมนตรี ခီလီမီဟဲက့ၤမ့ၢ်ဖှိၣ်တဘျီန့ၣ် အိၣ်ဖှိၣ်ဝံၤဘျီန့ၣ် တၢ်တိာ်ကျဲၤခိၣ်သ့ၣ်မိၢ်ပှၢ်လၢတၢ်လၢ ပဒိၣ်တဖုကမၤဝဲန့ၣ် ကဘၣ်ဝဲနုာ်လီၤလၢဘျီၣ်ဝါ ဒီးစီၤစီၤကိးဂၤဒဲးန့ၣ် ကတဲဝဲဒၣ်လၢအဂ့ၢ်အကျိၤ ဝံၤဘျီန့ၣ် နာ်ဝဲဒၣ်သပှၢ်တၢၢ်လၢပှၤကိးဂၤဒဲးဘၣ်သူၣ်ဘၣ်သး ပှၤကိးဂၤဒဲးတဘၣ်သူၣ်ဘၣ်သးလၢ ထံကီၢ်န့ၣ် ကလီၤတထြုးကွံာ်လၢတၢ်မူၤတၢ်ဘှီးအဃိဘၣ်နီၤ. ဒီးစံးကဒီးဝဲဆူအမဲာ်ညါ တဲဝဲဒၣ်မ့ၢ်တပတုာ်ဘၣ် ဒီးတၢ်တၢ်ဒီးပဒိၣ်န့ၣ် တဲဝဲဒၣ် ဒ်သိးမုၢ်ကီၢ်န့ၣ် တဲဝဲနကအီၣ်ဘၣ်က့ၤမ့ၤခီဖျိလၢပှၤဒုးအီၣ်နၤလၢ နတလါ နကၠူအခီၣ်ထံးလၢ သီခါကထုကဖၣ်န့ၢ်နၤ ဒီးပှၤကလဲၤဆှၢနၤလၢတၢ်သွၣ်ခိၣ် ဒ်သိးလၢနအဲၣ်ဒိးနမုၢ်လၢ်တီၢ်ပာ်အသိးန့ၣ်လီၤ. ပာ်ဆူညါ ပာ်ဆူညါ အဂ့ၤဧါ ပစးပဒိၣ်တၢ်မၤတခါအံၤ ဂ့ၤနီၤ ပှၤကိးဂၤဒဲး ဆၢထံၣ်ဝဲဒ်န့ၣ် ပှၤသူဝဲဒၣ်သ့ၣ်တဖၣ်နာ်က့သ့ၣ်ဂ့ၤ ဆၢမုၢ်လၢ်ဝဲလၢ သုတအိၣ်တဂ့ၤစ့ၢ်ကီး အဃိသတးန့ၣ် တၢ်လၢအဒိးန့ၢ်တၢ်ဘျုးတၢ်ဖှိၣ်ဒ်အံၤတကလုာ်န့ၣ် ဝဲတၢ်လဲၤထီၣ်လဲၤထီန့ၣ် အတအိၣ်ဘၣ်နီၤ န့ၣ်ဒ်န့ၣ် ဘၣ်ဆၣ်သနာ်က့ ပဒိၣ်မ့ၢ်မၤဃံးထီၣ်ဒီးတၢ်ဂ့ၢ်တၢ်ကျိၤတခါကအံၤဒုးပှၤ အဝဲန့ၣ် တၢ်လၢကပီၢ်ထွဲထီၣ်ခံန့ၣ် ကဒီဒူၣ်ညါ ပှၤလၢ ဒုးပလီၢ်ဝဲလီၤဆီဒၣ်တၢ်လၢပှၤအီဝဲကဝဲ ကျီခိၣ်ကျီနၢ်သ့ၣ်တဖၣ်မ့ၢ်ဂ့ၤ ဒိၣ်ကတၢၢ်န့ၣ် ပှၤလၢအဆါဝဲဒၣ်သ့ၣ်တဖၣ်န့ၣ် မ့မ့ၢ်လၢပှၤလၢအဆါဝဲဒ်သိးလၢအပူၤကွံာ်ဒုး တၢ်တပျဲမူအီၤနီတဂၤဘၣ် ပှၤလဲၤ ပှၤခးသံကွံာ်တနီၤနီၤ ဒုးစံးဆီဃာ် ဖိသၣ်မးတကျၢၤတၢ်နီတမံၤ သံ သံဒီးမိၢ်ဒီးပၢ်ဒီးဖိ ခဲလၢာ်ခဲဆ့ အဝဲန့ၣ် မ့ၢ်ပၢၤကီၢ်အတၢ်မၤ ပကတဲမးဒ်န့ၣ် မ့ၢ်ပၢၤကီၢ်အတၢ်မၤ ပကွၢ်က့ၤ တၢ်ပိာ်ထွဲထီၣ်အခံ တၢ်ကီတၢ်ခဲလၢကပိာ်ထွဲထီၣ်အခံန့ၣ် တဲဝဲဒၣ် သံဃုာ်ဒီးပှၤအၢဖိဒီးပှၤဂ့ၤ, သံဒီးပှၤအၢဒီးပှၤဂ့ၤ, ပှၤလၢတၢ်ကမၣ်တအိၣ်ဘၣ်ဘၣ်သံ အဒိဟ့ၣ်တၢ်အဒိနီၤ, ပှၤအိၣ်ပာ်လၢပၢၤကီၢ်အလံာ်ကွဲးနီၣ်ပူၤလံ ပှၤလၢအဆါကသံၣ်မူၤဘှီးသ့ၣ်တဖၣ်န့ၣ် အိၣ်ပာ်လံဒီး ပၢၤကီၢ်န့ၣ် လဲၤစ့စ့စ့ကွံာ်ဝဲ ဒီးဟ့ၣ်ဒီးပှၤတဂၤအံၤ အကဲခိၣ်ကဲနၢ်မုၢ်, ယကွၢ်တဘၣ်ယမဲာ်ဘၣ်ဒီး ပူၤကွံာ်အ့ၣ်လီၤကျါလီၤဘၣ်သးဒီးယၤတဘျီက့ၤ, တဲတၢ်ဒီးယၤဒီး တဘၣ်လိာ်သးဒီးယၤဘၣ်, မ့တမ့ၢ်အတၢ်ဖံးတၢ်မၤန့ၣ် ဟးဂီၤယတၢ်ဘျုးတၢ်ဖှိၣ်နၤဧၢနၤ, ပၢၤကီၢ်လဲၤခးသံနၤခီလီလီဒီး ပာ်လီၤန့ၢ်နၤကသံၣ်တထၢၣ်န့ၣ် အဝံၤဖဲန့ၣ်လီၤ. ခီဖျိလၢကဲဝဲန့ၣ် ပှၤဆါကသံၣ်ဖိန့ၣ် နတၢ်ကမၣ်ဒီးပှၤလူၤန့ၢ်နၤတသ့နီတမံၤ, ခီဖျိလၢနဃ့က့ၤတၢ်ထံသိးတုၤသိးအလီၢ်တအိၣ်ဘၣ်, သံကလီၤဒီဒူၣ်ဒီထၢပှၤလၢအတၢ်ကမၣ်တအိၣ်ဘၣ်သ့ၣ်တဖၣ်, ပၢၤကီၢ်ကွၢ်တမုာ်ဘၣ်သ့ၣ်တဖၣ်, မ့ၢ်တၢ်ဟ့ၣ်ဝဲဒၣ်တၢ်စိတၢ်ကမီၤအဒိၣ်ဆူပၢၤကီၢ်အိၣ်လၢပၢၤကီၢ်သူဝဲန့ၣ် သူဝဲအါနီၢ်မ့ၢ်န့ၣ် ပဒိၣ်ဟ့ၣ်အီၤဒံး ဒီးမၤဝဲသ့ပှၤတဒူၣ်န့ၣ်နီၤ. လၢတၢ်န့ၣ်အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲနုာ်ဝဲဒၣ်လၢဘျီၣ်ဝါအကရူၢ်ပူၤန့ၣ် ပှၤက debate တၢ်ဂ့ၢ်ခါအံၤန့ၣ် လီၤတံၢ်လီၤဆဲး, ကဘၣ်မ့ၢ်ပှၤလၢ အမၤအတမၤတၢ်ဘၣ် မ့ၢ်ပှၤလၢအဂ့ၤ, တၢ်မ့ၢ်ကဲထီၣ်ဘၣ်ဖုးဒီးအသးဒီးအီၤန့ၣ် ကဘၣ်အိၣ်ဒီးတၢ်ဒီသဒၢနီၤ, ကဘၣ်အိၣ်ဒီးဖံးညါ လၢဒူသဝီပူၤမ့ၢ်ဂ့ၤ, လၢဟီၣ်ကဝီၤပူၤမ့ၢ်ဂ့ၤ, ပှၤတဂၤအံၤ တနၢ်ဟူအဂ့ၢ်အကျိၤ လၢအဘၣ်ထွဲဘၣ်ဃးဒီးတၢ်မူၤတၢ်ဘှီးတခါအံၤဘၣ်, ဘၣ်မတၤဒ်လၢ အကၠိၣ်အကပၤထံးန့ၣ် အိၣ်မးဒီးကသံၣ်လဲၣ်န့ၣ် အဝဲဒၣ်အံၤမ့ၢ်ဝဲဒၣ် ပှၤလၢအကွၢ်နၤတမုာ်ဘၣ်သ့ၣ်တဖၣ် အတၢ်ကူၣ်တၢ်ဖး လၢကီၢ်ကၠီၣ်တဲၣ်ပူၤလၢဝ့ၢ်ပူၤ အါတက့ၢ်သံအါလၢဝ့ၢ်ပူၤနီၤ, ကစၢၢ်ခိၣ်ဒီးပတနၢ်ဟူကကြီက့ဘၣ်, အိၣ်ဒၣ်လၢပှၤလူၤဖီၣ်ဝဲဒၣ်ပှၤအီတဒိၣ်တဆံးလီၤ. ကဲမကီၢ်ပတဲလၢတၢ်ကီတၢ်ခဲလၢကပိာ်ထွဲထီၣ်ခံနီၤ, အဝဲန့ၣ်တဘျုးမံၤမး, မ့မ့ၢ်တၢ်လၢအဂ့ၤတခါမး, မ့ၢ်ဝဲဒၣ် social န့ၣ် ကကဆှီထီၣ်က့ၤဝဲဒၣ် สังคม ကကဆှီထီၣ်က့ၤဝဲဒၣ်ဒီး တၢ်ဟုၣ်တၢ်ဘျၣ် တၢ်အ့ၣ်လိာ်ဆိးက့ တၢ်ဟုၣ်တၢ်ဘျၣ် ဒီးတၢ်ပတဲဒ်လဲၣ် တၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်နီၤ, အဝဲဒၣ်ကဂ့ၤထီၣ်က့ၤဝဲဒီးပှၤထံဖိကီၢ်ဖိဒူဖိသဝီဖိန့ၣ် အဝဲတၢ်အိၣ်ဆူၣ်အိၣ်ချ့န့ၣ် ကဟဲက့ၤဂ့ၤထီၣ်ကဒါက့ၤဝဲဒၣ်, ဒီးတၢ်ဖှီၣ်တၢ်ယာ်န့ၣ် ကလီၤစှၤဝဲ မ့ၢ်တအိၣ်ဘၣ်န့ၣ်နီၤ. တၢ်တခါအံၤန့ၣ် တုၤလၢပှၤကွဲဘျီန့ၣ် ပတုာ်ဝဲဒၣ်ကီဒိၣ်မး အီဘၣ်ဘၣ်အခီၣ်ထံးန့ၣ် တတိၢ်ခံတိၢ်သၢတိၢ် မ့မ့ၢ်ကသံၣ် ပတဲမးကသံၣ်သ့ၣ်မး ယံာ်ထီၣ်န့ၣ် နွံတိၢ်ဃိးတိၢ်တိၢ်လၢ 10 မ့ၢ်တအီဘၣ်ဝဲတုၤလၢအလီၢ်ဘၣ်န့ၣ် ဖံးတၢ်မၤတၢ်တကဲဘၣ်ဒီးဟူးထီၣ်ဝဲဒၣ်တမုာ်ဘၣ်. အဝဲဒၣ်န့ၣ်တၢ်လၢ ပနၢ်ဟူဘၣ်ဒီး ဒီးပထံၣ်ဘၣ်ဒီး အိၣ်စ့ၢ်ကီးဝဲဧါ နာ်က့ခီဒီး ပတဲလၢတဲကၠီဒီးတသ့က့ဘၣ်နီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်တၢ်လၢအဂ့ၤလီၤမး ဘၣ်ဆၣ်သနာ်က့နီၤ ပကတဲမၤတၢ်ကတိၤလၢာ်န့ၣ် အဝဲဒၣ်ကြီနီၤ တၢ်ပာ်လီၤတၢ်တိာ်ကျဲၤဒီးတၢ်ဒီသဒၢက့ၤပှၤလၢအတဘၣ်ထွဲဘၣ်ဃးဘၣ်သ့ၣ်တဖၣ်န့ၣ် ကဘၣ်ဟးထီၣ်ဝဲလၢဘျီၣ်ဝါအပူၤ ဝံၤမး ဒီးသူၣ်က့သးပှၢ်သ့ၣ်တဖၣ် သဝီသးပှၢ်မ့ၢ်ဂ့ၤ, ခွဲမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ လဲၤအိၣ်ဖှိၣ်ဒီးနၢ်ပၢၢ်သ့ၣ်ညါဒီးကဘၣ်ဟဲက့ၤအိၣ်ဖှိၣ်ဝဲဒၣ်လၢအဒူပူၤသဝီပူၤ, ဒီးတၢ်ကဟ့ၣ်အီၤတၢ်ဆၢကတီၢ် 1 လါ 2 လါ 3 လါ လၢကမၤပျီကွံာ်ဝဲဒၣ်လၢအဒူပူၤအသဝီပူၤတၢ်အဝံၤ, တမ့ၢ်လၢအိၣ်အိၣ်လၢပဒိၣ်ကဟဲ ဖီၣ်ကဟဲစၢၤထံကီၢ်တမ့ၢ်ဘၣ်. သးပှၢ်သ့ၣ် သဝီသးပှၢ်ဒူသဝီခိၣ်နၢ်သ့ၣ်တဖၣ်န့ၣ် ကဟဲက့ၤကိးအိၣ်ဖှိၣ်ဝဲ, ဒီးပှၤလၢအသ့ၣ်ညါဝဲဒၣ်လၢအမၤလဲၢ်မၤကၤဝဲသ့ၣ်တဖၣ်န့ၣ် ကကိးထံၣ်ဝဲ ဒီးကဟ့ၣ်ဒုးပလီၢ်ဝဲ မၤလီၤမၢ်ကွံာ် မၤလီၤမၢ်ကွံာ် တၢၢ်ကွံာ်ခဲလၢာ်, အန့ၣ်မ့ၢ်တတၢၢ်ကွံာ်ဘၣ်န့ၣ် တၢ်ကကဲထီၣ်သးဒီးနၤဒုးယမၤစၢၤနၤတသ့ဘၣ်. တၢ်အကလဲၤသးကန့ၣ် ဒ်သိးလၢညါတဘျီန့ၣ် တၢ်မၤသးကန့ၣ် အဃိပှၤလၢအယူးယီၣ်ပာ်ကဲတၢ်သိၣ်တၢ်သီဒီးပျၢ်ကွံာ်ဝဲ တၢၢ်ကွံာ်ဝဲ, တမၤဘူးလၢၤဘၣ် တထီၣ်ဘူးလၢၤဘၣ် တအီၣ်ဘူးလၢၤဘၣ်, ဒီးမ့ၢ်ဝဲတၢ်အဂ့ၤန့ၣ် မ့မ့ၢ်လၢခူပူၤဝ့ၢ်ပူၤတခီဒီးတၢ်ခူဒိၣ်ဝ့ၢ်ထီဧါ ပှၤသံဝဲဒၣ်ကိးမုၢ်နံၤန့ၣ် တနီၤနီၤဖိသၣ် ဖဲတဲထီၣ်တၢ်သ့ဒိၣ်ဆံး အိၣ်လၢအမိၢ်ဟုးလၢ် အိၣ်လၢအပၢ်ကပၤ ပာ်တပာ်နီတဂၤဘၣ်. ပမၤသံချံခဲလၢာ်ခဲဆ့, ဖဲဘူးကတၢၢ်ဖဲဝ့ၢ်မဲဆီးပူၤန့ၣ် သံတစှၤဘၣ်စ့ၢ်ကီး, လၢဃုာ်ဒီး ပှၤလၢအတကျၢၤတကျံၤတၢ်နီတမံၤဘၣ် ပတဲမးနီၤ ဖိသၣ်လၢအတကျၢၤတကျံၤတၢ်နီတမံၤဘၣ်. ကဲမ့ၢ်ယဲန့ၣ် ပကကွၢ်က့ၤတၢ်မူၤတၢ်ဘှီးလၢပဒိၣ်တြီဝဲသ့ၣ်တဖၣ် ဒုးအိၣ်တဘျုးမံၤနီၤ ယပာ်ပနီၣ် ဒီးကွၢ်တၢ်တခါအံၤဒုး တၢ်ကစီၣ်ဒုးတတဲဝဲဘၣ် နာ်က့ခီဒီး တၢ်တမံၤန့ၣ် ဆိကမိၣ်သးကမ့ၢ်ဝဲကသံၣ်ပျုၢ်နီၤ ကိးလၢ ယါဘၣ်ကသံၣ်ကသ့ၣ်သ့ၣ်တဖၣ်န့ၣ်, ခံန့ၣ်ကမ့ၢ်ဝဲ heroin, heroin ဒုးဆူနီၤ မ့ၢ်ကသံၣ်ကသ့ၣ်ဒံး, သၢန့ၣ်ကမ့ၢ်ဝဲဒၣ်ပံၤ ပံၤသူသ့ၣ်တဖၣ်လၢ အအါတက့ၢ်လၢပှၤသူၣ်ဝဲဒၣ်လၢ က့ၤခိၣ်ပှၢ်လါကျါ, ဒီးလွံၢ်ခါတခါန့ၣ် ကမ့ၢ်ဝဲဒၣ်ယါအံၤ, ယါအံၤလၢနအီၣ်တဘျီဃီဃီန့ၣ် ပှၤလၢအဒိတၢ်ဂီၤမူအတယိၣ်စီတဖၣ်န့ၣ် လၢညါန့ၣ် သူဝဲတၢ်တခါအံၤ ဒ်သိးလၢမဲာ်ထံမ့ၢ်လီၤဒီး လီၤညီကၣ်က့ၤ ဆိကမိၣ်ထီၣ်တၢ်လီၤနံၤဒီးနံၤညီ, ဆိကမိၣ်ထီၣ်တၢ်လၢအလီၤသးအုးဒီးဟီသ့ညီတထံၣ်ဃီ, ဒီးမ့ၢ်လၢလီၤဟီၣ်သးတမ့ၢ်ဘၣ် ယါန့ၣ် မဲာ်ထံဒီးလီၤလီၤကၢ်လီၤကုယါန့ၣ်, အဝဲန့ၣ်ပှၤသူဝဲတၢ်သ့ၣ်တဖၣ်န့ၣ် ဒီးလၢခံန့ၣ် ပှၤ မုၣ်ဂဲၤဒိခွါဂဲၤဒိသ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤလၢတၢ်ဂ့ၢ်တခါအံၤအဃိန့ၣ်လီၤ. ဆူမဲာ်ညါတမံၤန့ၣ် ယါဖီနၤဧၢ, ပှၤမ့ၢ်ယါဖီတခါဒုး အဝဲဒၣ်အနုထံအတၢ်မၤခါဒုး တကဲထီၣ်ဘၣ်ပှၤဒူအီၤဒီဒူၣ်က့ၤနီၤ. ယဆိကမိၣ်ယါဖီတခါ မ့မ့ၢ်လၢအအိၣ်လၢ နကစၢ်ဒၢးကစၢ်လီၤဒီး နသူၣ်အီၤဒီးခီၣ်ထံးတခိၣ်ခံခိၣ်ဒီး တဘၣ်တၢ်နီတမံၤဘၣ်. တၢ်ခါအံၤ မ့မ့ၢ်လၢန ဖဲးထီၣ်ညီ တထီၣ်တထီၣ်တထီၣ် နဆှၢညီဒုးပှၤဝဲန့ၣ် ပှၤဖီၣ်နၤဒုး နတၢ်ကမၣ်အိၣ်ကဒါယၢၢ်, မ့ၢ်ဒၣ်ကသံၣ်မူၤကသံၣ်ဘှီးတခါလၢ အတဆူၣ်ဘၣ်နာ်က့သ့ၣ်ဂ့ၤန့ၣ် မ့ၢ်ဒၣ် ပတဲယၤလဲၣ် ဘၣ်တၢ်ပာ်အီၤလၢကသံၣ်မူၤကသံၣ်ဘှီးအကျါဒ်န့ၣ်လီၤ. တထူၣ်ဖျဲးထီၣ်ဝဲဒ်သိး ပဒိၣ်ဟးထီၣ်တဲဝဲဒံးဘၣ်. ဘၣ်မတၤဒ်လဲၣ် ပှၤအါဖုထံၣ်ဃုာ် ပှၤအါဖုတထံၣ်ဃုာ် လၢတၢ်ဂ့ၢ်ဒ်အံၤအဃိန့ၣ်လီၤ. ဒီး okay ယါနီၤ ဝဲဒၣ်အံၤမ့ၢ်ပဒိၣ် အ နယိဘၣ် policy တခါလၢအဝဲဒၣ် ကဒုးတၢ်ဒီးကသံၣ်မူၤဘှီးတဘျီကဒီး ဖဲလၢ President แพทองธาร เพื่อไทย ထီၣ်ပၢတၢ်အစိၤ အဲၣ်ဒိးမၤဝဲဒၣ် ယိၤကိးဒၣ်လၢ ผลงาน အဝဲဒၣ်တၢ်မၤသူၣ်သၣ် မ့ၢ်ဖျါထီၣ်န့ၢ်အီၤစ့စ့ဒီး ကမ့ၢ်တၢ်တခါအံၤလီၤ. အဝဲဒၣ်အိၣ်ဒီးတၢ်မုၢ်လၢ်တီပာ်ကန့ၣ်မး. အဃိန့ၣ် ဂိၤမီၣ်တကိးဒီပုၢ်ဒီဝဲၢ် မ့ၢ်ကွၢ်ဘၣ်ယတၢ်ကစီၣ်တခါအံၤဒီး ဘိးဘၣ်သ့ၣ်ညါတဲတမူတဲတကိးနီၤ, မ့ၢ်ပတုာ်ကွံာ်ခါအံၤ မ့ၢ်သ့ဒီး မ့ၢ်တၢ်လၢအဂ့ၤဒိၣ်ကတၢၢ်, မ့ၢ်တုၤလၢဘူးထီၣ်ပတုာ်ကွံာ်ဒီးကကီၣ်စဲး, မ့ၢ်ပတုာ်ကွံာ်ခါအံၤဒီး မ့ၢ်တၢ်လၢ အိၣ်ဒီးတၢ်ဆၢကတီၢ်ဒံး. ဘၣ်ဆၣ်သနာ်က့ ပဒိၣ်ဒုးကဟ့ၣ်ဝဲတၢ်ခွဲးတၢ်ယာ်ဒံး, မ့ၢ်ပှဲၤလါပှဲၤလါခဲကီၢ်လၢပဒိၣ်ကဟဲကတိၤလီၤတၢ်, ဒီးမၢပှၤ နီၢ်ကီၢ် တအဲၣ်ဒိးဝဲဒၣ်လၢဘၣ်သးဟးဖီၣ်ထံဖိကီၢ်ဖိက့ဘၣ်နီၤ, တအဲၣ်ဒိးဝဲဒၣ်လၢဘၣ်သးမၤဒ်န့ၣ်က့ဘၣ်. မ့ၢ်တုၤလၢတၢ်တခါအံၤ ထံကီၢ်တၢ်ဘျၢတခါလၢနုာ်လီၤလၢဘျီၣ်ဒိၣ်ပူၤ ဘၣ်တၢ်ထုးထီၣ်သူအီၤဘျီန့ၣ် အဝဲန့ၣ် ပှၤမၤသံနၤ ပှၤတၢ်ကမၣ်တအိၣ်ဝဲ အဒိဒ်သိးပှၤတဂၤတဘၣ်ဃးဒီးကသံၣ်မူၤကသံၣ်ဘှီး ပှၤထီဒုၣ်ထီဒါလီၤဒီးယၤလၢတၢ်ဂ့ၢ်တခါန့ၣ် မးမးလီၤနၤ ပှၤတဂၤအံၤ, ယဲဒၣ်ဃီယကဲပၢၤကီၢ်ဒီး ယလဲၤတ့ၢ်တ့ၢ်ယခးသံညီ ဝံၤဘျီ ယဟံးန့ၢ်ကသံၣ်ယဘှဲၣ်လီၤန့ၢ်ညီဖဲအကပၤန့ၣ်, လီၤတူၢ်လီၤတဲာ်ပူၤဖျၢၣ်ဖျၢၣ်ဒီး ပှၤခံထၢၣ်ပူၤတနီၤယါန့ၣ် အဝဲန့ၣ်တုၤလၢ ပၢၤကီၢ်ဟဲသမံသမိးကဒါက့ၤအီၤ တၢ်အံၤအခးသံလိာ်သးမ့ၢ် အဝဲဆါကသံၣ်တလီၤကျီၢ်လိာ်သးဘၣ်, မ့ၢ်တဟ့ၣ်လီၤသးစ့ဘၣ်ဃီ အခးသံလိာ်သးဒၣ်အဝဲမ့ၢ် အတဘၣ်ဃးပၢၤကီၢ်ပၢၤကီၢ်လဲၤ report က့ၤစ့တီၣ်ထီၣ်က့ၤတၢ်ဂ့ၢ်ယါန့ၣ်ဒီး အဝံခိၣ်ပှ့ၤအိၣ်နီတဘျီဘၣ် ဒီပုၢ်ဝဲၢ်နီၤ, မ့ၢ်တၢ်လၢအလီၤပျံၤလီၤဖုးဒိၣ်မး, ပဒိၣ်အတၢ်မၤန့ၣ် မ့ၢ်တၢ်မၤလၢအဘၣ်လီၤ. မ့မ့ၢ်ထံဖိကီၢ်ဖိတၢ်မၤန့ၣ် အတဘၣ်ဘၣ် အတဘၣ်ခဲလၢာ်ဘၣ်, အဘၣ်လၢအစှၤလီၤ. အဃိန့ၣ်တၢ်ပှၤပၢထံအီၣ်ကီၢ်နီၤ, သူတၢ်စိတၢ်ကမီၤမ့ၢ်ဘၣ်ဒီးကဂ့ၤ, မ့ၢ်တၢ်တခါအံၤအဂ့ၤ ဒ်သိးယတဲမကီၢ်န့ၣ် အတဂ့ၤဘၣ်ဒီးအဂ့ၤပှဲၤသိးသိး, ဘၣ်မနုၤလဲၣ်ကသံဒီးပှၤလၢ ผู้บริสุทธิ์ မ့ၢ်ယတဲဝဲဒၣ် ကအိၣ်ဘၣ်ဖုးသ့ၣ်သ့ၣ်, ဘၣ်ဆၣ်သနာ်က့ တၢ်ဟံးဃာ်ဒီသဒၢဃာ်ဒူဖိသဝီဖိခီဖျိလၢခိၣ်လၢနၢ်လၢဒူသဝီပူၤမ့ၢ်အိၣ်ဒီး အဝဲန့ၣ်ကမ့ၢ်တၢ်ဒီသဒၢက့ၤစ့ၢ်ကီး သးသမူလၢအလုၢ်ဒိၣ်ပှ့ၤဒိၣ်စ့ၢ်ကီးလၢ မ့ၢ်နဖိနလံၤသ့ၣ်တဖၣ်န့ၣ်လီၤ. OK နီၤ တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီ ဘ့ၣ်မုၢ်ကုဖှံဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.